စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ လါမၢ်ၡး 19 သီ 2024, ဒီးပကမၤလိသကိးလံာ်တၢ်လီၣ်ဖျါအဆၢဒိၣ် 6 အဆၢဖိ 1 ပၢၢ်လၢ 17 လီၤ. ဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နဆိၣ်ဂ့ၤပှၤ, နကဟုကယာ်ပှၤ, နဟ့ၣ်ခွဲးဟ့ၣ်ယာ်ပှၤလၢပကမၤလိကစၢ်ယွၤကလုၢ်ကထါ တနံၤတဆၢဒိၣ်တနံၤတဆၢဒိၣ်ဒီး တၢ်ဘျုးဒိၣ်မးလီၤ. တၢ်ကီတၢ်ခဲတၢ်တံာ်မတံာ်တာ်မ့ၢ်အိၣ်ဒ်လဲၣ်ဘၣ်ဆၣ် နဆိၣ်ဂ့ၤပှၤ လၢပကမၤအါထီၣ် တၢ်ပာ်ဖှိၣ်ကစၢ်ကလုၢ်ကထါ, တၢ်သ့ၣ်ညါကစၢ်, တၢ်တိၢ်န့ၢ်ကစၢ်ယွၤကလုၢ် တၢ်ဘျုးလီၤ. ကတီၢ်ခဲကစၢ်ကအိၣ်ဒီးပှၤ ခွဲးသူၣ်ခွဲးပျီပသး, လူလီၤနသးမုာ်စီဆှံ, ပကနၢ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ လၢယွၤအကလုၢ်ကထါတၢ်မ့ၢ်တၢ်တီအဃိ ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢ်လီၣ်ဖျါအဆၢဒိၣ် 6 ဆၢဖိ 1 ပၢၢ်လၢ 17 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်အီၤန့ၣ် စံးဝဲဒၣ်လၢ တၢ်စဲပနီၣ်ဃာ်တဖၣ်, တၢ်လၢအဘၣ်စံတံၢ်ဃာ်အသး, စဲပနီၣ်တံၢ်ဃာ်အသးလၢပှၤအိးထီၣ်တအိၣ်နီၤ, အခဲအံၤဒ်ဒီး ကဘၣ်တၢ်အိးထီၣ်အံၤန့ၣ်လီၤ. Life Application Bible န့ၣ် စံးဝဲဒၣ်လၢ တၢ်ဂ့ၢ်မိၢ်ပှၢ်တဲတမံၤ Opening of the first seal, the white horse အဝဲအံၤန့ၣ် ပှၤအိးထီၣ်တၢ်စဲပနီၣ်တၢတခါဒီး ထံၣ်ဝဲဒၣ်လၢ ကသ့ၣ်ဝါန့ၣ်နီၤ, ပှၤလၢအဒိးတၢ်န့ၣ် မ့ၢ်ပှၤလၢ the white horse, the conqueror အဆၢဖိ 1 ဒီး 2 လီၤ. ဒီးတၢ်နီၤဖးခံမံၤတမံၤအံၤန့ၣ် the second seal အံၤန့ၣ် the red horse, red horse အံၤန့ၣ် conflicts on earth အခီပညီန့ၣ် ဟီၣ်ခိၣ်ချၢကအိၣ်ဒီးတၢ်ထီဒုၣ်ထီဒါလိာ်သး အဆၢဖိ 3 ပၢၢ်လၢ 4 ဒီးသၢခါတခါ third seal အံၤန့ၣ် မ့ၢ်ဝဲဒၣ် black horse, scarcity on earth အခီပညီန့ၣ် ကသ့ၣ်အသူ မ့ၢ်ဝဲဒၣ်ဟီၣ်ခိၣ်ချၢန့ၣ်န့ၣ် တၢ်ကဆှါကပၤန့ၣ်နီၤ, အဝဲအဆၢဖိ 5 ပၢၢ်တုၤလၢ 6 ဒီးလွံၢ်ခါတခါန့ၣ် fourth seal န့ၣ်န့ၣ် pale horse အဝဲန့ၣ်ကသ့ၣ်လါဝါ pale န့ၣ် ဖျါ ဖျါ အခီပညီန့ၣ်န့ၣ် တရှဲတလဲ ဒ်န့ၣ်စ့ၢ်န့ၣ်နီၤ, အဝဲ widespread death on earth အခီပညီန့ၣ် တၢ်သံကအါထီၣ်လၢဟီၣ်ခိၣ်ချၢ, တၢ်သံန့ၣ်န့ၣ် ကရၤလီၤအသးလၢဟီၣ်ခိၣ်ချၢန့ၣ်နီၤ, အဆၢဖိ 7 ပၢၢ်လၢ 8, ဒီးယဲၢ်ခါတခါန့ၣ် fifth seal န့ၣ် martyrs, the cry of the martyrs နီၤ, အဝဲထံၣ်ဝဲဒၣ် အခီပညီန့ၣ် မၤထူရၤတဖၣ် အိၣ်ဝဲလၢတၢ်လုၢ်လီၢ်အဖီလာ်ဒီးအဝဲသ့ၣ်တဖၣ်န့ၣ် ကိးသတြီထီၣ်တၢ်လီၤ. အဆၢဖိ 9 ပၢၢ်လၢ 11 ဒီး တၢ်စဲပနီၣ်ဃုခါတခါန့ၣ် မ့ၢ်ဝဲဒၣ် the sixth seal န့ၣ်န့ၣ် cosmic disturbances အခီပညီဟီၣ်ခိၣ် မူခိၣ်ဟီၣ်ခိၣ်တၢ်ဘၣ်တ့ခဲလၢာ် တၢ်လဲၤအသးတဘၣ်ဂ့ၢ်ဘၣ်ဝီနီၤ, signs in heaven မူခိၣ်န့ၣ်န့ၣ် တၢ်ပနီၣ်သ့ၣ်တဖၣ်ကအိၣ်ထီၣ်ဝဲလီၤ. အဝဲအံၤန့ၣ်န့ၣ် အဆၢဖိ 12 ပၢၢ်လၢ 17 လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်မိၢ်ပှၢ်လၢဘၣ်တၢ်ဟ့ၣ်ထီၣ်အီၤလီၤ. ဒီးပဝဲလၢပမၤလိသကိးန့ၣ် ပပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ပနီၣ် တၢ်စဲပနီၣ်တံၢ်ဃာ် လၢပှၤကျးတံၢ်ဃာ်န့ၣ် ကဘၣ်တၢ်အိးထီၣ်, ပနီၣ်ကသ့ၣ်အိးထီၣ်ဖျါ တၢ်ကီတၢ်ဒုးခါဆူညါ, အခီပညီတၢ်ကီတၢ်ခဲတၢ်ဒုးတၢ်ယၤ ကအိၣ်ထီၣ်ဝဲဒၣ်ခါဆူညါအံၤန့ၣ်လီၤ. တၢ်စဲပနီၣ်န့ၣ်အိၣ်ဝဲဒၣ်နွံခါ, ဘၣ်ဆၣ်န့ၣ်လၢအဆၢဒိၣ် 6 ညါပှဲၤန့ၣ်န့ၣ် တၢ်စဲပနီၣ်ကအိၣ်ဒံးဒၣ်ဃုခါအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 15 လီၤ. အဆၢဖိ 15 န့ၣ်စံးဝဲဒၣ်, ဒီးဟီၣ်ခိၣ်အစီၤပၤ ပဒိၣ်ပပှၢ် ဒီးသုးဖိတကထိအခိၣ်, ဒီးပှၤအထူးအတီၤ, ဒီးပှၤအိၣ်ဒီးအစိကမီၤသ့ၣ်တဖၣ်, ဒီးကယဲၢ်တၢ်အကုၢ်အပှၤ, ဒီးပှၤသဘျ့တဂၤလၢ်လၢ်န့ၣ် ပာ်ခူသူၣ်အသးလၢတၢ်အိၣ်ပူၤ လၢကစၢၢ်တဖၣ်အလၢာ်အိၣ်ပူၤ, အခီပညီန့ၣ်န့ၣ် အဝဲန့ၣ်တၢ်စဲပနီၣ်သ့ၣ်တဖၣ်အိၣ်ထီၣ် ဒီးအဝဲန့ၣ်သိဖိတၢ်သးထီၣ်အိၣ်ထီၣ်ဝဲအဃိသတးန့ၣ်န့ၣ် ပှၤကပာ်ခူသူၣ်ပှၤသးလၢတၢ်အိၣ်ပူၤ လၢလၢၢ်အိၣ်ပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်ခဲလၢာ် ကဒံကဒါဝဲ သိဖိသၣ်ထီၣ်မုၢ်နံၤဟဲအံၤန့ၣ်လီၤ. ခဲလၢာ်ကဒံကဒါဝံၤ, တၢ်ခဲလၢာ်န့ၣ် ကဒံကဒါ တၢ်မၤလီၤမၤစးသ့ၣ်တဖၣ်အိၣ်ထီၣ်ဝံၤဒီး သိဖိသၣ်ထီၣ်မုၢ်တနံၤ, သိဖိအတၢ်သးထီၣ်အမုၢ်တနံၤ ကဟဲတုၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကတိၤလၢညါလီၤ. အဃိသတးဒီး တၢ်ကီတၢ်ခဲ တၢ်တမံၤတံာ်တာ် တၢ်တမၤလီၤမၤစး tribulations တၢ်ဝဲဆၢကအိၣ်ထီၣ် လၢလံာ်မးသဲအဆၢဒိၣ် 24 အံၤန့ၣ် ပှၤတကလုာ်ဒီးတကလုာ် ထံကီၢ်တဘ့ၣ်ဒီးတဘ့ၣ် တၢ်ဒုးတၢ်ယၤ တၢ်သၣ်ဝံၤလီၤဒိဆၢန့ၣ် ကအိၣ်ထီၣ်ဝံၤဒဲးန့ၣ် သိဖိသၣ်ထီၣ်မုၢ်တနံၤ အဝဲန့ၣ်ကတုၤဝဲဒၣ်ဆူ သိဖိအတၢ်သးထီၣ်အမုၢ်တနံၤအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် နီၣ်တၢန့ၣ်လီၤ. အဝဲတၢ်ဆၢပနီၣ်တၢ, နီၣ်တၢသ့ၣ်ဝါယထံၣ်ဘၣ်. အခီပညီန့ၣ် ပှၤကွဲးတၢ်န့ၣ် အဝဲထံၣ်ဘၣ်တၢ်ဆၢပနီၣ်တၢတခါ ဘၣ်တၢ်အိးထီၣ်အခါန့ၣ်ဒီး ကသ့ၣ်ဝါယထံၣ်ဘၣ်, ဒိးတၢ်ချံၣ်လုၢ်မၤနၢၤတၢ်, အဝဲဒိးကသ့ၣ်, ဒီးအဝဲလဲၤဝ့ၤဝီၤတၢ် အိၣ်ဒီးချံၣ်, ဒီးအိၣ်ဒီးခိၣ်သလုး ဒီးအဝဲမၤနၢၤတၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ဒီးအဆၢဖိ 10 လီၤ. အဆၢဒိၣ် 6 အဆၢဖိ 1 ဒီး 10 စံးဝဲဒၣ်, ဒီးယထံၣ်တၢ်ဖဲသိဖိအိးထီၣ်, အဝဲန့ၣ်ပှၤလၢအကအိးထီၣ် တၢ်ဆၢပနီၣ်ဝဲလၢအကြၢးဝဲဘၣ်ဝဲကတၢၢ်န့ၣ် အဝဲန့ၣ်မ့ၢ်ဒၣ် ယွၤအသိဖိလီၤ. ပကစၢ်သးဘိယ့ၣ်ၡူးခရံာ်, ယထံၣ်တၢ်ဖဲသိဖိအိးထီၣ်တၢ်ဆၢပနီၣ်ဃာ်တဖျၢၣ် လၢတၢ်ဆၢပနီၣ်နွံဃာ်နွံဖျၢၣ်အကျါန့ၣ်, ယနၢ်ဟူလၢတၢ်အသးလွံၢ်ဒုအကျါတဒုစံးဝဲ, ဒ်လၢလီအကလုၢ်သီၣ်အသိး ဟဲတက့ၢ်. ယထံၣ်တၢ်ဒီးကွၢ်ကွၢ်, ကသ့ၣ်ဝါဒီးပှၤလၢအဆ့ၣ်နီၤလၢအလိၤတဂၤ အိၣ်ဒီးအချံၣ်လီၤ. ဒီးတၢ်ဟ့ၣ်လီၤလၢခိၣ်သလုး, ဒီးဒ်သိးအကမၤနၢၤတၢ်, ဒီးဟးထီၣ်မၤနၢၤတၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပကစၢ်သးဘိယ့ၣ်ၡူးခရံာ်အတၢ်ဟဲက့ၤ ဒီးအတၢ်မၤနၢၤက့ၤတၢ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဆၢပနီၣ်ဃာ်တၢတဖျၢၣ်အံၤန့ၣ်လီၤ. တၢ်ဆၢပနီၣ်ခံဖျၢၣ်တဖျၢၣ်န့ၣ် နီၣ်ခံန့ၣ်လီၤ. အဝဲအံၤန့ၣ် ဖိမုၣ်ကပတဲနီၣ်တၢ, နီၣ်ခံသ့ၣ်ဂီၤန့ၣ်ဆိမိၣ်, တဃူမၤသံ နးဟ့ၣ်လီၤ. အခီပညီန့ၣ်န့ၣ် တၢ်ဆၢပနီၣ်ဃာ်ခံဖျၢၣ်တဖျၢၣ်န့ၣ် ပှၤလၢအဒိးကသ့ၣ်ဝဲန့ၣ်န့ၣ် ကသ့ၣ်ဝဲန့ၣ်မ့ၢ်အဂီၤတဒုလီၤ. ခံသ့ၣ်ဂီၤန့ၣ်ဆိမိၣ်, တၢ်ဃူတၢ်ဖိးတအိၣ်လၢၤနီၤ, တၢ်ဃူတၢ်ဖိးတအိၣ်ဒီးကအိၣ်ဒီးတၢ်မၤသံမၤဝီ ဒီးဘၣ်တၢ်ဟ့ၣ်လီၤလၢနး လၢကမၤသံမၤဝီတၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 3 ဒီး 4 လီၤ. ဒီးဖဲအအိးထီၣ်တၢ်ဆၢပနီၣ်ဃာ်လၢအပှဲၤထီၣ်ခံဖျၢၣ်တဖျၢၣ် ယနၢ်ဟူတၢ်အသး လၢအပှဲၤထီၣ်ခံဒုတဒုစံးဝဲဒၣ် ဟဲတက့ၢ်. ဒီးကသ့ၣ်အဂၤ လၢအဂီၤတဒုဟးထီၣ်, ဒီးတၢ်ဟ့ၣ်လီၤအစိကမီၤလၢပှၤလၢအဆ့ၣ်နီၤလၢအလိၤတဂၤ ဒ်သိးအကထုးကွံာ်တၢ်ဃူတၢ်ဖိးလၢဟီၣ်ခိၣ်ချၢ. အဝဲန့ၣ်ဟီၣ်ခိၣ်ချၢန့ၣ် တၢ်ဃူတၢ်ဖိးတအိၣ်လၢ ပှၤလၢအဒိးကသ့ၣ်န့ၣ် မ့ၢ်ဝဲဒၣ်ကသ့ၣ်အဂီၤလီၤ. ဟီၣ်ခိၣ်ချၢတၢ်ကမၤအသးလၢတၢ်ဒုးတၢ်ယၤ, တၢ်အ့ၣ်လိာ်ဆိးက့လိာ်, တၢ်တဘၣ်လိာ်ဖိးဒ့လိာ်သး, တၢ်ဃူတၢ်ဖိးတအိၣ်လၢၤဘၣ်ဒီး တၢ်ကထုးထီၣ်ကွံာ်တၢ်ဃူတၢ်ဖိးလၢဟီၣ်ခိၣ်ချၢ, ဒီးလၢပှၤကမၤသံလိာ်အသးလီၤ. ဒီးတၢ်ဟ့ၣ်လီၤလၢနးဖးဒိၣ်တဘ့ၣ်လီၤ. အဃိသတးန့ၣ်န့ၣ်ဒီး ဟီၣ်ခိၣ်ချၢ အဝဲပှၤတကလုာ်တကလုာ်ကဒုးလိာ်အသး ကထီဒါကမၤသံမၤဝီလိာ်အသး, ဒီးအဝဲထံၣ်ဝဲဒၣ်ကသ့ၣ်အဂီၤတဒုဟးထီၣ်ဝဲဒၣ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤန့ၣ် နီၣ်သၢသ့ၣ်သူ စုစီၤပီၢ်, ပှၤလၢအဒိးကသ့ၣ်အသူဝဲန့ၣ်န့ၣ် အစုလိၤန့ၣ်အိၣ်လၢစီၤပီၢ်လီၤ. နီၣ်သၢသ့ၣ်သူ, သ့ၣ်သူ စုစီၤပီၢ်, ဘုသိစပံးအပှ့ၤထီၣ်အံၤန့ၣ်လီၤ. အခီပညီန့ၣ်န့ၣ် တၢ်အီၣ်တၢ်အီဆၢန့ၣ် အပှ့ၤကထီၣ် လၢပှၤလၢအဒိးလၢကသ့ၣ်သူ ဒီးလၢအစုလိၤန့ၣ်အိၣ်ဒီးစီၤပီၢ်လီၤ. အခီပညီတၢ်ကဆှါကပၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 5 ဒီး 6 လီၤ. ဖဲအအိးထီၣ်တၢ်ဆၢပနီၣ်ဃာ်လၢအပှဲၤထီၣ်သၢဖျၢၣ်တဖျၢၣ်န့ၣ် ယနၢ်ဟူတၢ်အသးလၢအပှဲၤထီၣ်သၢဒုတဒုန့ၣ် စံးဝဲဒၣ် ဟဲတက့ၢ်. ဒီးယထံၣ်တၢ် ဒီးကွၢ်ကွၢ်, ကသ့ၣ်သူတဒု ဒီးပှၤလၢအဆ့ၣ်နီၤလၢအလိၤတဂၤအိၣ်ဒီးစီၤပီၢ်လၢအစုပူၤ, ဒီးယနၢ်ဟူတၢ်အကလုၢ်လၢတၢ်အသးလွံၢ်ဒုအကျါစံးဝဲဒၣ်, ဘုစူၣ်တသလိးလၢဒနရံတဘ့ၣ်အဂီၢ်, ဒီးဘုမုယီၤသၢသလိးလၢစ့ဒနရံတဘ့ၣ်အဂီၢ်လီၤ. ဒီးတၢ်မၤဟးဂီၤသိချါဒီးစပံးထံ ဒီးမၤဟးဂီၤသိချါဧိၤ ဒီးစပံးထံတဂ့ၤ. အခီပညီန့ၣ်န့ၣ် တၢ်အီၣ်တၢ်အီဆၢန့ၣ်န့ၣ် တၢ်အီၣ်တၢ်အီဘုစူၢ်မ့ၢ်ဂ့ၤ, အဝဲဘုမုၢ်ယီၤမ့ၢ်ဂ့ၤန့ၣ် အဝဲန့ၣ်အပှ့ၤကဒိၣ်ဝဲဒၣ်, ဒီးမၤဟးဂီၤသိဧိၤချါဧိၤ ဒီးစပံးထံတဂ့ၤ. အဃိသတးန့ၣ် ဒ်သိးဒီးတၢ်အီၣ်တၢ်အီဆၢန့ၣ် ပှၤကဘၣ်ကတဲာ်ကတီၤ ဒ်သိးအသုတဟးဂီၤတဂ့ၤန့ၣ်လီၤ. အဝဲန့ၣ်မ့ၢ်တၢ်စဲပနီၣ် တၢ်မၤလိသၢမံၤတမံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် တၢ်စဲပနီၣ်လွံၢ်န့ၣ်လီၤ. နီၣ်လွံၢ်လါဝါသ့ပျုၤပူၤ. အခီပညီန့ၣ် တၢ်စဲပနီၣ်လွံၢ်ခါတခါန့ၣ် ဒီးထံၣ်ဝဲဒၣ်လၢကသ့ၣ်လါဝါတဒုဒီး အဝဲကလီကလီကိးဒၣ် pale horse န့ၣ်လီၤ. ကသ့ၣ်လါဝါ အဝဲန့ၣ် ပှၤလၢအဒိးတၢ်န့ၣ်မ့ၢ်ဝဲဒၣ်တၢ်သံဒီးပျုၤပူၤလီၤ. တၢ်သံသးဝံၣ် တၢ်ဒူလူၤ တၢ်ဒူတၢ်ဃိၤဆၢန့ၣ်ကလူၤ, ဒီးအခီပညီန့ၣ် တၢ်ဟးဂီၤဟးဂီၤ အဝဲဆၢန့ၣ် တၢ်သံတၢ်ပှၢ်ဆၢန့ၣ်ကအိၣ်ထီၣ်, ဒီးပျုၤပူၤဆၢန့ၣ်န့ၣ် အဝဲကအိၣ်ထီၣ်ဝဲအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 7 ဒီးအဆၢဖိ 8 လၢအမ့ၢ်ဝဲဒၣ်တၢ်စဲပနီၣ် အခီပညီန့ၣ်န့ၣ် တၢ်မၤလိလွံၢ်ခါတခါ, တၢ်စဲပနီၣ်လွံၢ်ခါတခါလီၤ. အဆၢဖိ 7, 8 န့ၣ်စံးဝဲဒၣ်, ဖဲအအိၣ်ထီၣ်တၢ်စဲပနီၣ်ဃာ်လၢအပှဲၤထီၣ်လွံၢ်ဖျၢၣ်တဖျၢၣ်န့ၣ် ယနၢ်ဟူတၢ်အသးလၢအပှဲၤထီၣ်လွံၢ်ဒုတဒု အကလုၢ်န့ၣ် စံးဝဲဒၣ်, ဟဲတက့ၢ်. ဒီးယထံၣ်တၢ်ဒီးကွၢ်ကွၢ်, ကသ့ၣ်လါဝါတဒု, ဒီးပှၤလၢဆ့ၣ်နီၤလၢအလိၤတဂၤအမံၤမ့ၢ်တၢ်သံလီၤ. အခီပညီအဝဲန့ၣ် ပှၤလၢအဒိးတၢ်န့ၣ်တၢ်သံ, အခီပညီန့ၣ် ကမၤသံတၢ်, တၢ်သံတၢ်ပှၢ်ယဲန့ၣ် ကအိၣ်ထီၣ်အါယဲ, တၢ်သံပျုၤပူၤပိာ်ထီၣ်အခံလီၤ. ဒီးဟ့ၣ်လီၤ ဒီးတၢ်ဟ့ၣ်လီၤအဝဲသ့ၣ်အစိကမီၤလၢဟီၣ်ခိၣ်လွံၢ်ပူတပူအဖီခိၣ် ဒ်သိးအကမၤသံတၢ်လၢနး, ဒီးလၢတၢ်သးဝံၣ်လီၤဒိ, ဒီးလၢတၢ်သံ, ဒီးလၢဟီၣ်ခိၣ်အတၢ်ဒူတၢ်ဃိၤလီၤ. အခီပညီဟီၣ်ခိၣ်အတၢ်ဒူတၢ်ဃိၤဒီးပှၤလၢ အခီပညီန့ၣ် အဲၣ်တၢ်ဒုးတၢ်ယၤန့ၣ်လီၤ. ဒ်သိးပှၤဒူပှၤဃိၤအဲၣ်ဒိးမၤသံမၤဟးဂီၤ ဒုးတၢ်ယၤတၢ်ဘှီထီၣ် အခီပညီန့ၣ် အစုကဝဲၤ အကလုာ်ကလုာ်မျိုးမျိုးအိၣ်ဒီးအသုးမုၢ်သံၣ်ဘိ အဝဲန့ၣ် အခီပညီန့ၣ် ဘၣ်သ့ၣ်သ့ၣ်ဒီး ကမ့ၢ်ဝဲဒၣ်ကသ့ၣ်လါဝါ ပှၤဒိးတၢ်တဂၤလၢပထံပကီၢ်ပူၤ တဲတဘၣ်နီၤ, မ့ၢ်ဝဲဒၣ်တၢ်သံပျုၤပူၤပိာ်ထီၣ်အခံလီၤ. အဆ့ၣ်နီၤလၢအလိၤန့ၣ်မ့ၢ် တၢ်သံဒီးပျုၤပူၤပိာ်ထီၣ်အခံန့ၣ်လီၤ. အဝဲန့ၣ်မ့ၢ်တၢ်မၤလိ လွံၢ်မံၤတမံၤန့ၣ်လီၤ. တၢ်မၤလိယဲၢ်မံၤတမံၤအံၤန့ၣ်န့ၣ် တၢ်စဲပနီၣ်ယဲၢ်န့ၣ်လီၤ. နီၣ်ယဲၢ်အုၣ်သး လုၢ်လီၢ်ဖီ အခီပညီ တၢ်စဲပနီၣ်ယဲၢ်ခါတခါန့ၣ်န့ၣ် ကစၢ်ယွၤအခ့အပှၤလၢပှၤလၢအုၣ်သးလၢအကလုၢ်တီသ့ၣ်တဖၣ်န့ၣ် အိၣ်အသးယဲန့ၣ် အိၣ်လၢတၢ်လုၢ်လီၢ်အဖီလာ်, အဃိသတးန့ၣ် နီၣ်ယဲၢ်အုၣ်သးလုၢ်လီၢ်ဖီ ကိးထီၣ်ဟ့ၣ်ကၣ်စံၣ်ညီၣ်တီဒီး ပှၤအတီအလိၤမၤထူရၤလၢအဘၣ်သံဝဲဒၣ် လၢတၢ်စူၢ်တၢ်နာ်သ့ၣ်တဖၣ်အဃိန့ၣ် အိၣ်လၢအစိန့ၣ်လီၤ. အသးသမူအိၣ်ဝဲဒၣ်တၢ်လုၢ်လီၢ်ဖီလာ်ဒီးကိးသတြီထီၣ်ဝဲဒ်သိးဒီး ကစၢ်ယွၤကဟ့ၣ်ကၣ်က့ၤ တၢ်လၢတၢ်တီတၢ်လိၤအံၤန့ၣ်လီၤ. ကိးထီၣ်ဟ့ၣ်ကၣ်စံၣ်ညီၣ်တီ အဝဲအဆၢဖိ 9 ပတုၤလၢ 11 လီၤ. ဒီးဖဲအအိၣ်ထီၣ်တၢ်စဲပနီၣ်ဃာ်လၢအပှဲၤထီၣ်ယဲၢ်ဖျၢၣ်တဖျၢၣ်န့ၣ် ယထံၣ်ပှၤလၢအဒိးသံအသးလၢယွၤအကလုၢ်ကထါအဃိ, ခီပညီပှၤလၢအုၣ်အသးလၢကစၢ်ယွၤအကလုၢ်ကထါဒီး ဘၣ်တၢ်မၤသံအီၤဒ်မၤထူရၤအသိးန့ၣ်လီၤ. ဒီးလၢအုၣ်အသးလၢအဟ့ၣ်ဃာ်ဝဲအဃိ, ဒီးလၢအတၢ်အုၣ်အသးလၢအဟ့ၣ်ဃာ်ဝဲအဃိ အသးတဖၣ်အိၣ်ဝဲလၢတၢ်လုၢ်လီၢ်အဖီလာ်ဒီးကိးထီၣ်လၢကလုၢ်ဖးဒိၣ်ဒီးစံးဝဲဒၣ်, တၢ်စီဆှံတၢ်အမ့ၢ်အတီကစၢ်ဧၢ, နတစံၣ်ညီၣ်ဘၣ်ပှၤအိၣ်လၢဟီၣ်ခိၣ်ချၢတဖၣ် ဒီးနတဟ့ၣ်ကၣ်အတၢ်ဒဲးဘး နတဟ့ၣ်ကၣ်အတၢ်ဒဲးဘးလၢပသွံၣ်အဃိန့ၣ်ဒီး နကအိၣ်ဆံးယံာ်လဲၣ်. အခီပညီန့ၣ် မၤထူရၤအသး ဒီးအဝဲဆဲန့ၣ်န့ၣ် အဲၣ်ဒိးဝဲဒၣ်လၢကစၢ်သးဘိ ကစၢ်ယွၤကဟ့ၣ်ကၣ်က့ၤ တၢ်စံၣ်ညီၣ်တီ လၢပှၤမၤတတီတလိၤအဝဲသ့ၣ်ဒီး ပှၤမၤအၢမၤနးမၤသံမၤပှၢ်အဝဲသ့ၣ်တဖၣ်အဃိအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိယဲၢ်လီၤ. တၢ်မၤလိဃုခါတခါန့ၣ် နီၣ်ဃုမူဟီၣ်ခဲလၢာ်ဒံ တၢ်စဲပနီၣ်ဃုခါတခါ လၢဘၣ်တၢ်အိးထီၣ်ခဲခါဆၢ မူခိၣ်ဟီၣ်ခိၣ်ဒီးတၢ်ဘၣ်တ့ခဲလၢာ်န့ၣ်န့ၣ် အဝဲဒံကွံာ်ဒံဖျိးဝဲလၢသးသိဖိသးထီၣ်နံၤတုၤလံ. အခီပညီန့ၣ်န့ၣ် ကစၢ်ယွၤအသိဖိအတၢ်သးထီၣ်အမုၢ်တနံၤန့ၣ် ဟဲတုၤဝဲဒၣ် ဒီးအဝဲန့ၣ်န့ၣ် တၢ်ခဲလၢာ်န့ၣ် မူခိၣ်သူဒီး ဆၣ်အိၣ်ဖီလၢမူကပိာ်လိၤလီၤဆူဒ်န့ၣ်စ့ၢ်ယဲန့ၣ်လီၤ. ဟီၣ်ခိၣ်ဒ်မုၢ်ဒ်ချၢကွံာ် ခဲလၢာ်ခဲဆ့ဒီးအဝဲန့ၣ် ယွၤအသိဖိအတၢ်သးထီၣ်အမုၢ်တနံၤန့ၣ် အဝဲဟဲတုၤဝဲဒၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 12 ပလၢ 17 လီၤ. ဒီးယထံၣ်တၢ် ဖဲအအိးထီၣ်တၢ်စဲပနီၣ်ဃာ်လၢအပှဲၤထီၣ်ဃုဖျၢၣ်တဖျၢၣ်န့ၣ်ဒီး ဟီၣ်ခိၣ်ဟူးဝးဒိၣ်မး, ဒီးမုၢ်သူထီၣ်ဒ်ထၢၣ်တၢ်ကံးညာ်တၢ်ဆူၣ်အသိး, ဒီးလါကဲထီၣ်ဒ်တၢ်သွံၣ်အသိးခဲလၢာ်, ဒီးဆၣ်ဧိၤဖီဧိၤလၢမူကပိာ်လိၤလီၤဆူ ဆူဟီၣ်ခိၣ်ချၢ ဒ်ချၢၣ်ဒၢသၣ်လၢအတမံဒံးဘၣ်လၢအဘၣ်တၢ်ဟူးဝးလၢကလံၤဒိၣ်ဒိၣ်ကလဲာ်အသိးန့ၣ်လီၤ. ဒီးမူခိၣ်ဒံကွံာ်, ဒီးလံာ်လၢတၢ်ထုထီၣ် ဒ်လံာ်လၢတၢ်ထုထီၣ်အသိးန့ၣ်လီၤ. အခီပညီန့ၣ် မူခိၣ်န့ၣ်ကဒံကွံာ် ဒ်လံာ်လၢဘၣ်တၢ်ထုထီၣ်အသိးလီၤ. ဒီးကယဲၢ်ကစၢၢ်ကလိ ဒီးကယဲၢ်ကီၢ်တဖၣ်သုးကွံာ်အလီၢ်, ဒီးဟီၣ်ခိၣ်အစီၤပၤ ပဒိၣ်ပပှၢ် ဒီးပှၤသုးဖိ 1000 ခိၣ် ဒီးပှၤထူးအတီၤ ဒီးပှၤအိၣ်ဒီးအစိကမီၤသ့ၣ်တဖၣ်, ဒီးကယဲၢ်တၢ်အကုၢ်အပှၤ, ဒီးပှၤသဘျ့တဂၤလၢ်လၢ်န့ၣ် တၢ်အကုၢ်အပှၤလၢအိၣ်လၢတၢ်တတီတလိၤအပူၤ ဒီးမၤတၢ်တတီတလိၤန့ၣ်လီၤ. ဒီးပှၤသဘျ့တဂၤလၢ်လၢ်န့ၣ် ပာ်ခူသူၣ်သးလၢတၢ်အိၣ်ပူၤ ဒီးလၢကစၢၢ်တဖၣ်အလၢၢ်အိၣ်ပူၤ, ဒီးစံးဘၣ်ကစၢၢ်ကလိ, ဒီးလၢၢ်ဧိၤလ့ဧိၤသ့ၣ်တဖၣ်န့ၣ် လီၤတဲာ်လၢပလိၤ, ဒီးမၤဘၢကွံာ်ပှၤလၢပှၤလၢအဆ့ၣ်နီၤလၢလီၢ်ပစိာ်တဂၤအမဲာ်ညါ, ဒီးလၢသိဖိအသးဒိၣ်ထီၣ်န့ၣ်တက့ၢ်. အဂ့ၢ်ဒ်အံၤ, တၢ်ဒိၣ်အမုၢ်တနံၤဘၣ်ဃးဒီးအဝဲဒၣ်အတၢ်သးဒိၣ်ထီၣ်န့ၣ်ဘၣ်လံ. ဒီးမ့ၢ်မတၤဆၢထၢၣ်သ့တဂၤလဲၣ်. အဃိသတးန့ၣ်န့ၣ်ဒီး တၢ်စဲပနီၣ်ဃုဖျၢၣ်တဖျၢၣ်ဒ်ဒီးအဝဲန့ၣ်န့ၣ် ကစၢ်ယွၤအစိကမီၤကမၤတၢ်ဒီး cosmic disorder န့ၣ်ကအိၣ်သးနီၤ, ကစၢၢ်ကလိမ့ၢ် မူခိၣ်မ့ၢ်ဂ့ၤ ကဘၣ်တၢ်ထုထီၣ်အီၤ, ဒီးကီၢ်သ့ၣ်တဖၣ်စ့ၢ်ကီးန့ၣ်ဒီး အဝဲန့ၣ်ကသုးကွံာ်အသးဒ်န့ၣ်စ့ၢ်ကီးန့ၣ်လီၤ. ဒီးပှၤလၢအအိၣ်ဒီးအစိကမီၤမ့ၢ်ဂ့ၤ, ပှၤလၢအအိၣ်ဒီးအထူးအတီၤမ့ၢ်ဂ့ၤ, ပှၤလၢအကဲသုးဖိပဒိၣ်ပပှၢ်စီၤလိၤစီၤပၤသ့ၣ်တဖၣ်မ့ၢ်ကပျံၤတၢ်, ဒီးအဝဲသ့ၣ်တဖၣ်န့ၣ် ကစံးကလဲၤအိၣ်လၢအခီပညီလၢၢ်အိၣ်ပူၤလ့အိၣ်ပူၤဒီးတဲဘၣ်ဒၣ်လၢ လၢၢ်ဧၢ မၤဘၢကွံာ် လၢၢ်ဧိၤလ့ဧိၤသ့ၣ်တဖၣ်ဧၢ လီၤတဲာ်လၢပလိၤ, မၤဘၢပှၤအဂ့ၢ်ဒ်အံၤ, ယွၤအသိဖိအတၢ်သးထီၣ်အမုၢ်တနံၤန့ၣ် အတၢ်စံၣ်ညီၣ်န့ၣ် ကဟဲဘၣ်ပှၤအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်စဲပနီၣ် လွံၢ်ဃုခါလၢဘၣ်တၢ်အိးထီၣ်ဒီးတၢ်ကမၤအသးတမံၤဘၣ်တမံၤ, ဒ်စီၤယိၤဟၣ်သးပှၢ်ထံၣ်ဝဲအသိးအံၤန့ၣ်လီၤ. မ်ကစၢ်အဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံၣ်လီၤဖျါပာ်ဖျါထီၣ် တၢ်ကမၤအသးဆူညါ, တၢ်ကီတၢ်ခဲ တၢ်တမံးတံာ်တာ် တၢ်ဒုးတၢ်ယၤ တၢ်သံတၢ်ပှၢ်သ့ၣ်တဖၣ် ကအိၣ်ဒံးဝဲအါမး, ဒီးတၢ်အီၣ်တၢ်အီသ့ၣ်တဖၣ်, ဘၣ်ကီဘၣ်ခဲသ့ၣ်တဖၣ်ကအိၣ်ဝဲ လၢယွၤအသိဖိအသးထီၣ်ပှၤအဃိအံၤန့ၣ်လီၤ. လၢတၢ်န့ၣ်အဃိ ကစၢ်ယွၤဧၢ, မၤစၢၤက့ၤပှၤ ဒ်သိးဒီးပကအိၣ်မူလၢတၢ်ဘၣ်ကစၢ်ယွၤအသး, အဲၣ်ကစၢ်ယွၤ, ပျံၤကစၢ်ယွၤ, ပိာ်ကစၢ်ယွၤအကျဲ, ဒီးပကပူၤဖျဲးဒီးယွၤအသိဖိအတၢ်သးထီၣ်အမုၢ်တနံၤကသ့န့ၣ်, မၤစၢၤဒီးဆိၣ်ဂ့ၤက့ၤပှၤ, ဆိၣ်ဂ့ၤက့ၤပှၤကလုာ်ပှၤကညီ, ပကထူၣ်ဖျဲးထီၣ်လၢသိဖိအတၢ်စံၣ်ညီၣ်, ဒီးပဝဲပှၤထံဖိကီၢ်ဖိသ့ၣ်တဖၣ်စ့ၢ်ကီး ပကစူၢ်က့ၤနာ်က့ၤတၢ်သးခုကစီၣ်ဒီး ပကဒိးန့ၢ်ဘၣ် တၢ်ကိးသတြီထီၣ်လၢကစၢ်ယွၤကစံၣ်ညီၣ်တီက့ၤတၢ်လၢပဂီၢ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ